ဂီၤနံၤဟါနၤလၢအဂ့ၤကဒီးကိးဂၤဒဲး ဒီပုၢ်ဒီဝဲၢ် တံၤဖိသကိးဖိ ပှၤဒိကနၣ်တၢ်ကစီၣ်ဖိကိးဂၤ, တနံၤအံၤ ယကဟဲပာ်ဖျါတဲဒုးသ့ၣ်ညါက့ၤသုကဒီးလၢတၢ်ကစီၣ်ဖိခံယုၢ်နီၤ. တၢ်ကစီၣ်ဖိတတၢတယုၢ်န့ၣ်မ့ၢ်ဝဲ ကရ့ၣ်နံၤနီၤ KNDF ဒုးအိၣ်ထီၣ်ဝဲ သုးနီၣ်ဂံၢ်ဟီၣ်ကဝီၤသီ သၢဖု ဝံၤအလီၢ်ခံ ဖဲတနံၤအံၤ ထုးထီၣ်ဒီးဘိးဘၣ်ရၤလီၤဝဲ ဒ်ကမျၢၢ်တၢ်မိၣ်န့ၢ်သးလီအိၣ်ဝဲအသိး ဒ်သိးကတုၤဆူတၢ်မၤနၢၤအဂီၢ် အဝဲသ့ၣ်ကပာ်ဖှိၣ်မၤသကိးတၢ်ဒီးကလုာ်ဒူၣ်ဖီၣ်စုကဝဲၤပၢၢ်ဆၢတၢ်တဖၣ်ဒီးကမၤဝဲလၢအဂ့ၤကတၢၢ်အဂ့ၢ် အတၢ်ကစီၣ်ဖိနီၤ. ဒီးခံယုၢ်တယုၢ်န့ၣ် ကမ့ၢ်ဝဲဒၣ် သုးက့ဃုဖျူဒီးမ့ၣ်လပၤ တၢ်ဒုးဆူၣ်ဒီးပယီၤသ့ၣ်တဖၣ် သံဘၣ်ဒိဘၣ်ထံးအါထီၣ်ဝဲဆူမဲာ်ညါတန့ၢ်ဘၣ်ဒီး ဆီတလဲက့ၤဝဲအဒုးယၤလၢအသီ ဒီးဆီတလဲက့ၤဝဲအသုးကျိၤသ့ၣ်တဖၣ်အဂ့ၢ်အတၢ်ကစီၣ်ဖိန့ၣ်လီၤ. ကဲခဲအံၤ ပကလဲၤဆိဆူတၢ်ကစီၣ်တတၢဖိတယုၢ်န့ၣ်လီၤ. ဒီးတၢ်ကစီၣ်ဖိတတၢတယုၢ်န့ၣ် စံးဝဲဒၣ်နီၤ ဖဲတနံၤအံၤနီၤ ကရ့ၣ်နံၤ KNDF မၤဝဲနီၤ သုးအတၢ်ပျၢ်မိၣ်တၢ်သိၣ်လိဝံၤအလီၢ်ခံ ဖဲအသုသ့ၣ်ဒုးအိၣ်ထီၣ်ဝဲနီၤ သုးလီၢ်ကဝီၤအသီသၢဖု လၢအမ့ၢ်ဝဲဒၣ်သုးနီၣ်ဂံၢ်နီၤ လွံၢ်ယဲၢ်ဃု ဒ်သိးဒီး ကအိၣ်ဒီးတၢ်ကတဲာ်ကတီၤပာ်သးလၢလၢပှဲၤလၢကနုာ်လီၤဝဲဆူတၢ်ဒုးအပူၤအဂီၢ်တကးဒံးဘၣ် ဒ်သိးဒီး ကမျၢၢ်တၢ်မိၣ်န့ၢ်သးလီနီၤ ဒီးကတုၤဆူ တၢ်ပၢၢ်ဆၢတၢ်မၤနၢၤအဂီၢ်န့ၣ်နီၤ အဝဲသ့ၣ် ဖဲတနံၤအံၤ ထုးထီၣ်ပာ်ဖျါဝဲလၢနီၤ ကပာ်ဖှိၣ်မၤသကိးတၢ်ဒီးကလုာ်ဒူၣ်ဖီၣ်စုကဝဲၤတဖၣ်ဒီး ကကျဲးစၢးမၤဝဲလၢအဂ့ၤကတၢၢ်အဂ့ၢ်န့ၣ် တၢ်သ့ၣ်ညါဘၣ်အီၤန့ၣ်လီၤ. ဒီးတကးဒံးဘၣ် ကရ့ၣ်နံၤနီၤ KNDF တုၤမ့ၢ်အဒုးအိၣ်ထီၣ်ဝဲဒၣ်နီၤ သုးလီၢ်ကဝီၤနီၤ အသီသၢဒူၣ်ဝံၤအလီၢ်ခံ ဒီးအဝဲသ့ၣ်တဖၣ်ဟ့ၣ်ဝဲတၢ်သိၣ်လိ အကလုာ်ကလုာ်နီၤ ဘၣ်ဃးဒီး အဝဲ တၢ်ဒုးတၢ်ယၤမ့ၢ်ဂ့ၤနီၤ ဘၣ်ဃးဒီးလၢ တၢ်ဒီသဒၢတဖၣ်မ့ၢ်ဂ့ၤနီၤ အကလုာ်ကလုာ် တုၤမ့ၢ်အဝဲသ့ၣ်တဖၣ်နီၤ ဒုးအိၣ်ထီၣ်ဝဲ သုးနီၣ်ဂံၢ်အသီသၢဖုအံၤဝံၤနီၤ တၢ်ပာ်ဖှိၣ်မၤသကိးဒီးဟ့ၣ်ဝဲတၢ်သိၣ်လိဝံၤ အဝဲသ့ၣ်တဖၣ်အိၣ်ဒီးတၢ်ရဲၣ်တၢ်ကျဲၤလၢနီၤ လၢကနုာ်လီၤဝဲဆူတၢ်ဒုးပျီတကးဒံးဘၣ် ကပာ်ဖှိၣ်မၤသကိးတၢ်ဒီးကလုာ်ဒူၣ်ပၢၢ်ဆၢဖီၣ်စုကဝဲၤကရူၢ်ကရၢသ့ၣ်တဖၣ်ဒီး ကမၤဝဲလၢအဂ့ၤကတၢၢ်ဒ်သိးဒီး ကအိၣ်ဒီး ဒ်တၢ်တိာ်ပာ်အိၣ်ဝဲလၢ တၢ်ပၢၢ်ဆၢနီၤ ကအိၣ်ဒီးတၢ်မၤနၢၤအဂီၢ် အဝဲသ့ၣ်တဖၣ်န့ၣ် ကဂုာ်ကျဲးစၢးဝဲလၢအဂ့ၤကတၢၢ်န့ၣ်နီၤ ဘိးဘၣ်ရၤလီၤဝဲဖဲတနံၤညါအံၤန့ၣ်လီၤ. ဒီးခဲအံၤ ပကလဲၤဒီးဆူ တၢ်ကစီၣ်ဖိခံယုၢ်တယုၢ်နီၤ. တၢ်ကစီၣ်ဖိခံယုၢ်တယုၢ်န့ၣ် စံးဝဲဒၣ်နီၤ သုးက့ဃုဖျူဒီးမ့ၣ်လပၤနီၤ ရၤမတံကလံၤထံးနီၤ တၢ်ဒုးပူၤ သုးမီၤစိရိၤတဖၣ်နီၤ လၢအဘၣ်ဒိနၤတဖၣ်န့ၣ်နီၤ ဆီတလဲက့ၤဝဲဒၣ်အသုးတြိၤယဲၢ်ယဲၢ်ဒီးအသုးတြိၤသီတဖၣ် ဟဲအါထီၣ်ဝဲဒၣ်န့ၣ်လီၤနီၤ. ကညီကီၢ်စဲၣ်ရၤမတံကလံၤထံးနီၤ ဖျူဒီးမ့ၣ်လပၤတၢ်ဒုးအပူၤ ပယီၤသုးမီၤစိရိၤတဖၣ် ဖဲလါယူၤလံအသီ 20 နံၤနီၤ ဆီတလဲက့ၤ အသုးတြိၤယဲၢ်ယဲၢ်လၢ အသုးကျိၤနီၤ သုးတြိၤ နီၣ်ဂံၢ် 22 ပီၣ်လဲၣ်ကီၢ်ခီသုးဝဲၤလီၢ်ခိၣ်သ့ၣ်နီၤ စုဒုၣ်စုတီၤဖီလာ်တဖၣ်ဒီး ဟဲထီၣ်ဒုးကဒီးဝဲတၢ်အဂ့ၢ် သ့ၣ်ညါဘၣ်လၢ KNLA ပှၤဘၣ်မူဘၣ်ဒါတဂၤအိၣ်န့ၣ်လီၤ. ရၤမတံဝ့ၢ် ခီသုးရ့ၣ် ခလရ နီၤ 275 အပူၤ တၢ်မဲာ်ညါဒုးယၤ ပၢၢ်ဆၢရဲၣ်ကျဲၤတၢ်နဲၣ်လီၤအသိး သုးတြိၤ 55 သုးကျိၤတဖၣ် ဟးထီၣ်ကွံာ်ဝဲဒၣ်လၢ ဖလူဒီးမ့ၣ်လပၤသဝီတကပၤန့ၣ်လီၤ. သုးတြိၤ 22 ပၣ်ဝဲဒၣ်ဒုးယၤ သုးဝဲၤလီၢ်ခိၣ်သ့ၣ်နီၤ စကခ 13 သုးတဖၣ် ကရၢကရိထီၣ်ဝဲဒၣ်သုးကျိၤအသီဒီး ဟဲထီၣ်ဝဲဒၣ်ဒီးတၢ်ဒုးကဲထီၣ်ဝဲဒၣ်အဂ့ၢ် တၢ်သ့ၣ်တၢ်ပၢၢ်ဆၢ သုးဖိနီၤ လၢအအိၣ်လၢတၢ်မဲာ်ညါလိၤလိၤတဂၤစံးဝဲဒၣ်န့ၣ်လီၤ. တုၤလၢလါယူၤလံထီၣ် 15 သီအနံၤ သုးတြိၤ 55 သုးကျိၤ ဘၣ်ဒိဘၣ်ထံးလၢတၢ်န့ၣ်အဃိ ရၤမတံ ခလရ 275 သုးရ့ၣ် က့ၤကိးအီၤဒီး တၢ်ကစီၣ် ဟူဝဲဒၣ်လၢနီၤ တၢ်ကဆှၢဝဲဒၣ်ဆူ ရခၢၣ်ကီၢ်စဲၣ်တကပၤန့ၣ်လီၤ. မ့မ့ၢ်လၢမ့ၣ်လပၤတကပၤ သုးကျိၤအသီဟဲထီၣ်ဝဲဒၣ်ဒီး တၢ်ဒုးကဲထီၣ်ဝဲဒၣ်လၢ တၢ်လီၢ်ခံတီၤအဂ့ၢ် KNLA ပှၤဘၣ်မူဘၣ်ဒါလၢတၢ်မဲာ်ညါဖိတဂၤစံးဝဲဒၣ်န့ၣ်လီၤ. သုးတြိၤ 55 သုးဖိလၢ ဆီတလဲအလီၢ်တဖၣ်အံၤ တနံၤအံၤ လါယူၤ လံာ် 21 သီအနံၤ ဂီၤခီအဆၢကတီၢ်နီၤ ဟ့ၣ်လီၤဝဲဒၣ်ဆူ ဖၣ်အးဝ့ၢ်လၢကဆၣ်ကျဲမုၢ်လၢ သိလ့ၣ်အခိၣ် 20 ဃၣ်ဃၣ်အဂ့ၢ် လီၢ်ကဝီၤ KNLA ပှၤဘၣ်မူဘၣ်ဒါတဂၤစံးဝဲဒၣ်အသိးသ့ၣ်ညါဘၣ်န့ၣ်လီၤ. တကးဒံးဘၣ် အပူၤကွံာ် ဖဲလါယူၤလံ 12 သီအနံၤ သုးတြိၤ 22 သုးလၢကဟဲ စီကျဲအလီၢ်တဖၣ် ဟဲထီၣ်ဝဲဒၣ်လၢ သိလ့ၣ်ဃိးခိၣ်အကျါ သုးသိလ့ၣ်တခိၣ် လီၤတကျၢၢ်ကွံာ်ဝဲဒၣ်ဖဲ ကိးဒံဒီးသုးဖိတၢ်ဘၣ်ဒိဘၣ်ထံးသံကွံာ်ဝဲဒၣ်အဂ့ၢ် ပှၤလၢမၤစၢၤတၢ်တဖၣ်စံးဝဲဒၣ်န့ၣ်လီၤ. ကတီၢ်ခဲအံၤ KNU ကညီဒီကလုာ်စၢဖှိၣ်ကရၢ သုးက့ 6 ဟီၣ်ကဝီၤရၤမတံကီၢ်ဆၣ်ပူၤ ဖလူမ့ၢ်လပး သဝီတကပၤအပူၤ တၢ်ဒုးက့ၤဆူၣ်ထီၣ်ကဒီးဝဲဒၣ်ဒီး သုးမီၤစိရိၤတဖၣ်ဆှၢထီၣ်ဝဲဒၣ် သုးဂံၢ်ဘါ အဂၤလၢအကထိတဖၣ်ဒီး ဟဲထီၣ်ဒုးဝဲတၢ်အသိး လၢကလံၤကျါတကပၤစ့ၢ်ကီး ဟးတ့ၢ်လီၤဝဲဒၣ်မ့ၣ်ပိၢ်တပယူာ်ဃီန့ၣ်လီၤ. ဒ်န့ၣ်အသိး ဖဲသုးက့ 5 ဟီၣ်ကဝီၤ ဖၣ်ပူၣ်ကတၢၢ်တံၢ်တကပၤစ့ၢ်ကီး သုးမီၤစိရိၤသူဝဲဒၣ်သုးဂံၢ်ဘါအါဂီၢ်ဒီး လၢ လါမ့ၤလံၤလံၤ ဒ်သိးကက့ၤဒိၣ်စိန့ၢ်က့ၤဝဲဒၣ် ဟီၣ်ကဝီၤတဖၣ်အဂီၢ် အသုးကျိၤ ဟဲထီၣ်ဝဲဒၣ်ဒီး တၢ်ဒုးကဲထီၣ်ဝဲဒီး KNU စုဒုၣ်စုတီၤဖီလာ်တဖၣ်အဂ့ၢ် သ့ၣ်ညါဘၣ်လၢ ပှၤဘၣ်မူဘၣ်ဒါတဂၤ စံးဝဲဒၣ်န့ၣ်လီၤ. ကဲဒီပုၢ်ဒီဝဲၢ်တံၤဖိသကိးဖိကိးဂၤ ဘၣ်ဃးဒီးတၢ်ကစီၣ်ဖိခံဒုကိးဒၣ်ထဲန့ၣ်လီၤ. တၢ်ဘျုးကိးဂၤဒဲး.